အိၣ်ဆူၣ်အိၣ်ချ့ဒီပုၢ်ဒီဝဲၢ်ကိးဒံကနီၢ်ဂၤဒဲးသ့, တနံၤညါအံၤ ပကမၤလိကစၢ်ယွၤအကလုၢ်ကထါအသီတခါန့ၣ်လီၤ. ပစံးဘျုးဘၣ်ကစၢ်ယွၤဒိၣ်မးလၢပန့ၢ်ဘၣ်တၢ်ခွဲးကယာ်ဘၣ် လၢပကမၤလိအကလုၢ်ကထါ, ဒီးပစံးဘျုးစ့ၢ်ကီးသုဝဲဒၣ်ယွၤအဖိမုၣ်ဖိခွါကိးဒံကနီၢ်ဂၤဒဲး လၢသုကွၢ်ဒီးဒိကနၣ်ကစၢ်ယွၤအကလုၢ်ကထါဝဲအံၤအဃိန့ၣ်လီၤ. မ်ယွၤဆိၣ်ဂ့ၤသုကိးဒံကနီၢ်ဂၤဒဲးတက့ၢ်. တချုးလၢပမၤလိဒံးကစၢ်ယွၤအကလုၢ်ကထါလံဘၣ်ဒီး ပကဘါထုကဖၣ်. ပၢ်ယွၤလၢမူခိၣ်ဧၢ, ပစံးနၤတၢ်ဘျုးဒိၣ်မးလီၤ. တနံၤညါအံၤပဝဲနဖိမုၣ်ခွါသ့ၣ်တဖၣ် ပကမၤလိနကလုၢ်ကထါတၢ်မ့ၢ်တၢ်တီစီဆှံလီၤ. အိၣ်ဒီးပသး ဒ်သိးပကနၢ်ပၢၢ် မၤစၢၤပှၤဒ်သိးပကမူထွဲ ဒ်သိးကကဲထီၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလၢပှၤဒီးကဲတၢ်လၤကပီၤလၢနဂီၢ်န့ၣ် မၤစၢၤတက့ၢ်. ပဃ့ဒီးပစံးဘျုးနၤဖိခွါယ့ၣ်ၡူးခရံာ်မ့ၢ်ပၢ်ကစၢ်လၢမူခိၣ်, အၤမ့ၣ်. တနံၤညါအံၤ ပကမၤလိဝဲဒၣ်ကစၢ်ယွၤအကလုၢ်ကထါဒ်ပထံၣ်ဘၣ်ဖဲအံၤအသိးန့ၣ်လီၤ. တဲယၤနမ့ၢ်မတၤလဲၣ်. တနံၤညါအံၤ ပကသံကွၢ်ဝဲဒၣ်ကစၢ်ယ့ၣ်ၡူးခရံာ်လၢတၢ်သံကွၢ်တထံၣ် လၢအတဲဝဲဒၣ်, တဲယၤနမ့ၢ်မတၤလဲၣ်. ဒီးပကဒိကနၣ်ဝဲဒၣ်ကစၢ်ယ့ၣ်ၡူးခရံာ်အတၢ်စံးဆၢ 11 ထံၣ်လၢအတဲဝဲဒၣ်, ယမ့ၢ်န့ၣ်တက့ၢ်. တၢတထံၣ်, ယမ့ၢ်ကိၣ်မူလီၤ. ဒ်ပှၤကညီမူလၢဟီၣ်ခိၣ်အံၤ လိၣ်ဘၣ်တၢ်အီၣ်အသိးန့ၣ်ဒီး, လၢသူၣ်လၢသးပကမူအဂီၢ် ပလိၣ်ဘၣ်ကစၢ်ယ့ၣ်ၡူးခရံာ်န့ၣ်လီၤ. လံာ်စီဆှံ, ယိၤဟၣ်အဆၢဒိၣ် 6 အဆၢဖိ 35, ဒီးယ့ၣ်ၡူးစံးဘၣ်အီၤ, ယဲဒၣ်အံၤ ယမ့ၢ်ကိၣ်မူန့ၣ်လီၤ. ပှၤလၢအဟဲဆူယအိၣ်န့ၣ် တၢ်တသးဝံၤအသးလၢၤဘၣ်. ဒီးပှၤလၢအစူၢ်က့ၤနာ်က့ၤယၤန့ၣ် တၢ်တသူဘၣ်အသးလၢထံဘၣ်. ခံထံၣ်တထံၣ်, ယမ့ၢ်ဟီၣ်ခိၣ်အကပီၤလီၤ. ဒ်တၢ်မူတၢ်သးဒီးတၢ်မုၢ်တၢ်ဘိ ကမူအဂီၢ်လိၣ်ဘၣ်တၢ်ကပီၤအသိးန့ၣ်ဒီး, ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် လၢကမူလၢသူၣ်လၢသးအဂီၢ် လိၣ်ဘၣ်ကစၢ်ယ့ၣ်ၡူးခရံာ်သပှၢ်ကတၢၢ်န့ၣ်လီၤ. လံာ်စီဆှံ, ယိၤဟၣ်အဆၢဒိၣ် 8 အဆၢဖိ 12, မၤသးဒ်န့ၣ်ဒီး ယ့ၣ်ၡူးစံးကဒီးပှၤတဖၣ်, ဒီးစံးဝဲဒၣ်, ယဲဒၣ်အံၤ ယမ့ၢ်ဟီၣ်ခိၣ်အကပီၤလီၤ. ပှၤလၢအပိာ်ယခံတဖၣ်န့ၣ် တဟးဘၣ်ဝဲလၢတၢ်ခံးအကျါဘၣ်, ဒီးကန့ၢ်ဘၣ်တၢ်မူအတၢ်ကပီၤလီၤ. သၢထံၣ်တထံၣ်, ယမ့ၢ်ပှၤဟဲလၢထးလီၤ. လံာ်စီဆှံအုၣ်အသးလၢ ကစၢ်ယ့ၣ်ၡူးခရံာ်အံၤ အဝဲဟဲဝဲဒၣ်လၢပၢ်ကစၢ်ယွၤအအိၣ်န့ၣ်လီၤ. လံာ်စီဆှံ, ယိၤဟၣ်အဆၢဒိၣ် 8 အဆၢဖိ 23, ဒီးစံးဘၣ်အီၤ, သုဝဲသ့ၣ်အံၤ သုဘၣ်ဃးဒီးတၢ်လၢလာ်ခီ, မ့မ့ၢ်ယဲဒၣ်အံၤ ယဘၣ်ဃးဒီးတၢ်လၢထးခီလီၤ. သုဝဲသ့ၣ်အံၤ သုဘၣ်ဃးဒီးဟီၣ်ခိၣ်, မ့မ့ၢ်ယဲဒၣ်အံၤ ယတဘၣ်ဃးဘၣ်ဒီးဟီၣ်ခိၣ်ဘၣ်. လွံၢ်ထံၣ်တထံၣ်, ယမ့ၢ်တၢ်လၢယမ့ၢ်လီၤ. လံာ်စီဆှံအုၣ်အသးလၢ တချုးဒံးလၢမူခိၣ်ဟီၣ်ခိၣ်ကဲထီၣ်ဒံးဘၣ်န့ၣ်ဒီး ကစၢ်ယ့ၣ်ၡူးခရံာ်မ့ၢ်တ့ၢ်လံတၢ်န့ၣ်လီၤ. လံာ်စီဆှံ, ယိၤဟၣ်အဆၢဒိၣ် 8 အဆၢဖိ 24, မၤသးဒ်န့ၣ်ဒီး ယစံးတ့ၢ်သုလၢသုကသံလၢသုတၢ်ဒဲးဘးအပူၤလီၤ. အဂ့ၢ်ဒ်အံၤ, သုမ့ၢ်တနာ်ဘၣ်လၢယမ့ၢ်တၢ်န့ၣ်ဒီး သုကသံလၢသုတၢ်ဒဲးဘးအပူၤလီၤ. ယဲၢ်ထံၣ်တထံၣ်, ယမ့ၢ်မ့ၢ်လီၤ. ကစၢ်ယ့ၣ်ၡူးခရံာ်ဖဲအကတိၤတၢ်ဒီးပှၤဂီၢ်မုၢ်န့ၣ်ဒီး အဝဲတဲဝဲဒၣ်လၢ တချုးလၢစီၤအၤဘြၤဟၣ်အိၣ်တ့ၢ်ဒံးဘၣ်ဒီး ယ့ၣ်ၡူးမ့ၢ်တ့ၢ်လံတၢ်န့ၣ်လီၤ. လံာ်စီဆှံ, ယိၤဟၣ်အဆၢဒိၣ် 8 အဆၢဖိ 58, ဒီးယ့ၣ်ၡူးစံးဘၣ်အီၤ, ယစံးဘၣ်တဲဘၣ်သုတီတီလိၤလိၤ, စီၤအၤဘြၤဟၣ်တချုးအိၣ်ထီၣ်ဒံးဘၣ်န့ၣ် ယမ့ၢ်ယဲလီၤ. မၤသးဒ်န့ၣ်ဒီးအဝဲသ့ၣ်ဟံးထီၣ်လၢာ် ဒ်သိးကကွံာ်အီၤလီၤ. ဃုထံၣ်တထံၣ်, ယမ့ၢ်တြဲၤလီၤ. ဒ်တၢ်သူၣ်ထီၣ်တဖျၢၣ်လိၣ်ဘၣ်တြဲၤ ဒ်သိးပှၤကလဲၤနုာ်ဒီးဟးထီၣ်အဂီၢ်, လၢတၢ်ကလဲၤနုာ်လီၤဆူမူခိၣ်ဘီမုၢ်အဂီၢ် ပလိၣ်ဘၣ်ယ့ၣ်ၡူးသပှၢ်ကတၢၢ်န့ၣ်လီၤ. လံာ်စီဆှံ, ယိၤဟၣ်အဆၢဒိၣ် 10 အဆၢဖိ 9, ယဲဒၣ်အံၤ ယမ့ၢ်ကျဲးစၢးလီၤ. မ့ၢ်ယၤသတးဒီးပှၤမ့ၢ်ဟဲနုာ်ဝဲဒီး ကတုၤလၢတၢ်အုၣ်က့ၤခီၣ်က့ၤအီၤ, ဒီးကနုာ်က့ၤဟးထီၣ် နုာ်က့ၤဟးထီၣ်ဝဲ, ဒီးကထံၣ်န့ၢ်တၢ်အီၣ်တၢ်အီလီၤ. နွံထံၣ်တထံၣ်, ယမ့ၢ်ပှၤကွၢ်သိလၢအဂ့ၤလီၤ. ကစၢ်ယ့ၣ်ၡူးခရံာ်အဲၣ်ဝဲဒၣ်အဖိမုၣ်ဖိခွါ ပှၤလၢစူၢ်က့ၤနာ်က့ၤအီၤတဂၤဘၣ်တဂၤ, အဲၣ်ပှၤတုၤဒၣ်လဲာ် တူၢ်သံအသးလၢပဂီၢ်န့ၣ်လီၤ. လံာ်စီဆှံ, ယိၤဟၣ်အဆၢဒိၣ် 10 အဆၢဖိ 11, ယဲဒၣ်အံၤ ယမ့ၢ်ပှၤကွၢ်သိလၢအဂ့ၤတဂၤလီၤ. ပှၤကွၢ်သိလၢအဂ့ၤတဂၤန့ၣ် ပာ်လီၤကွံာ်အသးသမူလၢသိအဂီၢ်လီၤ. မ့မ့ၢ်ပှၤဒိးလဲအသးဒီး တမ့ၢ်ဘၣ်ပှၤကွၢ်သိဘၣ်, လၢသိတမ့ၢ်ဘၣ်အတၢ်ဘၣ်န့ၣ်, တုၤအထံၣ်ထွံၣ်မံၤဟဲဒီး ဃ့ၢ်သဒၣ်သိ, ဒီးထွံၣ်မံၤဂုာ်အီၤ, ဒီးမၤလီၤပြံလီၤပြါကွံာ်သိတဖၣ်လီၤ. ဃိးထံၣ်တထံၣ်, ယမ့ၢ်ယွၤအဖိခွါလီၤ. လံာ်စီဆှံအုၣ်အသးလၢ ကစၢ်ယ့ၣ်ၡူးခရံာ်အံၤ မ့ၢ်ဝဲဒၣ်ယွၤအဖိခွါလီၤ. လံာ်စီဆှံ ယိၤဟၣ်အဆၢဒိၣ် 10 အဆၢဖိ 36, ပှၤလၢပၢ်ပာ်စီဆှံအီၤ, ဒီးမၢလီၤအီၤဆူဟီၣ်ခိၣ်တဂၤမ့ၢ်စံးဝဲ, ယဲဒၣ်အံၤ ယမ့ၢ်ယွၤအဖိခွါဒီး မ့ၢ်သုစံးလၢအဒုၣ်ဒွဲၣ်ယွၤန့ၣ်ဧါ. ခွံထံၣ်တထံၣ်, ယမ့ၢ်တၢ်ဂဲၤဆၢထၢၣ်က့ၤဒီးတၢ်မူလီၤ. လံာ်စီဆှံအုၣ်အသးလၢ ကစၢ်ယ့ၣ်ၡူးခရံာ်သံသၢသီ ဒီးဂဲၤဆၢထၢၣ်သမူထီၣ်က့ၤန့ၣ်လီၤ. လံာ်စီဆှံ ယိၤဟၣ်အဆၢဒိၣ် 11 အဆၢဖိ 25, ယ့ၣ်ၡူးစံးဘၣ်အီၤ, ယဲဒၣ်အံၤ ယမ့ၢ်တၢ်ဂဲၤဆၢထၢၣ်က့ၤဒီးတၢ်မူလီၤ. ပှၤလၢအစူၢ်က့ၤနာ်က့ၤယၤန့ၣ် မ့ၢ်သံဘၣ်ဆၣ်ဒီးကမူထီၣ်ဝဲလီၤ. အထံၣ် 10, ယမ့ၢ်ကျဲ, တၢ်မ့ၢ်တၢ်တီ, ဒီးတၢ်မူလီၤ. ကစၢ်ယ့ၣ်ၡူးခရံာ်မ့ၢ်ဝဲဒၣ်တၢ်အဒိအတဲာ်, ဒီးမ့ၢ်ဝဲဒၣ်ကျဲလၢအကဆှၢပှၤဆူပၢ်ကစၢ်ယွၤအအိၣ်န့ၣ်လီၤ. မ့တမ့ၢ်လၢကစၢ်ယ့ၣ်ၡူးခရံာ်ဒုးနဲၣ်ပှၤတၢ်အဒိအတဲာ် မၤန့ၢ်တၢ်လၢပဂီၢ်ဘၣ်န့ၣ်ဒီး, ပလဲၤဆူမူခိၣ်ဘီမုၢ်တသ့ဘၣ်, ပတထံၣ်ကျဲဘၣ်. လံာ်စီဆှံ ယိၤဟၣ်အဆၢဒိၣ် 14 အဆၢဖိ 6, ယ့ၣ်ၡူးစံးဘၣ်အီၤ, ယဲဒၣ်အံၤ ယမ့ၢ်ကျဲ, ဒီးတၢ်မ့ၢ်တၢ်တီ, ဒီးတၢ်မူလီၤ. မ့တမ့ၢ်ဘၣ်ယၤဒီးပှၤတဟဲဘၣ်ဆူပၢ်အအိၣ်နီတဂၤဘၣ်. 11 ထံၣ်, ယမ့ၢ်စပံးမုၢ်နီၢ်နီၢ်လီၤ. ဒ်တၢ်သွံၣ်တအိၣ်ဒီးတၢ်မူတၢ်သါ ပှၤကညီဆၣ်ဖိကီၢ်ဖိမူဝဲတသ့အသိးန့ၣ်ဒီး, မ့တမ့ၢ်လၢကစၢ်ယ့ၣ်ၡူးခရံာ်လူလီၤအသွံၣ်, မ့တမ့ၢ်လၢကစၢ်ယ့ၣ်ၡူးခရံာ်သ့စီလၢအသွံၣ်ဘၣ်န့ၣ်ဒီး, ပကန့ၢ်က့ၤတၢ်အုၣ်က့ၤခီၣ်က့ၤ, ပကအိၣ်ဖျဲၣ်ထီၣ်က့ၤခံစုတစုတညီဘၣ်, တသ့ဘၣ်. လံာ်စီဆှံ ယိၤဟၣ်အဆၢဒိၣ် 15 အဆၢဖိ 1, ယဲဒၣ်အံၤ ယမ့ၢ်စပံးမုၢ်နီၢ်နီၢ်, ဒီးယပၢ်မ့ၢ်ပှၤပၢၤစပံးမုၢ်အလီၢ်လီၤ. 12 ထံၣ်, ယမ့ၢ်ယ့ၣ်ၡူးလီၤ. အဝဲအံၤ ကစၢ်ယ့ၣ်ၡူးတဲဘၣ်ဝဲဒၣ်စီၤပီလူးန့ၣ်လီၤ. လံာ်စီဆှံ မၤတၢ်အဆၢဒိၣ် 9 အဆၢဖိ 5, ဒီးစံးဝဲဒၣ်, ကစၢ်ဧၢ, နမ့ၢ်မတၤတဂၤလဲၣ်. ဒီးကစၢ်စံးဝဲဒၣ်, ယမ့ၢ်ယ့ၣ်ၡူးလၢနမၤအၢအီၤန့ၣ်လီၤ. တၢ်ကတိၤလၢခံကတၢၢ်, မ်ပကတီဒီးပတလးမူးပိာ်ခွါ လၢအမ့ၢ်ကစၢ်ယ့ၣ်ၡူးခရံာ် လၢအအဲၣ်ပှၤတုၤအသံတ့ၢ်လၢပဂီၢ်တဂၤအံၤ, တုၤတၢ်လၢတၢ်ပှဲၤ, တုၤအဟဲကိးက့ၤပှၤတစုတက့ၢ်. မ်ယွၤဆိၣ်ဂ့ၤသုကိးဒံကနီၢ်ဂၤဒဲးတက့ၢ်. အၤမ့ၣ်.